Hello. Hello. Hello everyone တဲ. Hello everyone. တဲဟါလၢအဂ့ၤကိးဂၤဒဲး. ဟါလၢအဂ့ၤကိးဂၤဒဲး. အဝဲန့ၣ် တိၢ်လီၤပာ်ယသးဒီး အအံၤယဖိဒါလံနီၤ. အဝဲမဟါတခီဒီး ယဂ့ၤဒီးယဖိဒါဒီး အဝဲပှၤတဲလိာ်ကွဲးယၤတဂၤ ဒီးထုတဘၣ်နီတမံၤ, တဲဒၣ်ဖုကဖု နသးပှၤသံဒီး နအဲၣ်ဒိးဟံးတၢ်စိတၢ်ကမီၤနီၤ, ဒီး okay လီၤနီၤ တဘၣ်နီတမံၤဘၣ်. အဝဲန့ၣ် မ့ၢ်တၢ်တဲလိာ်ကွဲးလီၤ ယနၢ်ပၢၢ်မး. နာ်က့ အဝဲ ဖိဒါန့ၣ် တၢ်တခီအံၤန့ၣ် အခီပညီ ယအဲၣ်ဒိးတဲဒ်အံၤမး, အခီပညီပဖိမုၣ်ဖိခွါန့ၣ် အဝဲအတၢ်အိၣ်မူ တဂၤဒီးတဂၤန့ၣ်နီၤ, အဝဲ ယတဂၤယတၢ်ဆိကမိၣ်လီၤနီၤ, အဝဲတၢ်လၢပကဘၣ်ဒုးသ့ၣ်ညါဒီး ပကဘၣ်တဲစၢၤက့ၤအီၤဒ်သိး ကသ့ၣ်ညါဘၣ်ဝဲအဂီၢ်နီၤ. အခီပညီလၢအဝဲလီၤလၢအဝဲန့ၣ် အဖိ အနၢ်မ့ၢ်က့ၤဒ်လဲၣ်, အနၢ်မ့ၢ်လိၤဒ်လဲၣ်နီၤ, ဒ်သိးန့ၣ် အဝဲ ပကဒုးသ့ၣ်ညါက့ၤအီၤအပၢ်နီၤ, မ့တမ့ၢ်အမိၢ် အနီၢ်ဆံးဒံးခါန့ၣ် အမိၢ်အပၢ်တၢ်အံးထွဲကွၢ်ထွဲအီၤ တၢ်ကဟုကယာ်အီၤဒ်လဲၣ်, အမ့ၢ်ပှၤဒ်လဲၣ်န့ၣ်ဒီး အဝဲ ပကဘၣ်ဒုးသ့ၣ်ညါနီၤ, တမ့ၢ်လၢယကဒုးလီၤဘှံးယဖိတဒါအသူၣ်အသးဘၣ်နီၤ. အဝဲမ့ၢ်တၢ်လၢပကဘၣ်ဒုးသ့ၣ်ညါလိာ်ပသးတခါနီၤ. အဝဲန့ၣ်ဖိဒါ ပၢ်တဲန့ၣ်နမံၤအိၣ်ပှဲၤယိာ်လီၤ. နမံၤ ဖးအီၣ်ဖိ ပှၤကညီကိးဂၤ တဲမ့ၢ်ဒိၣ် ဖးအီၣ်ဖိ ပှၤကညီကိးဂၤ ဆီဖါကိးတဘျီ, ဘၣ်န့ၣ် ဟဲပျံၤမူ ဖးဖိ ဖးတၢၢ်ဃာ်မး, ဖးတၢၢ်ဃာ်ပၢ်, အခီပညီနမံၤန့ၣ် အိၣ်ဝဲဖးတၢၢ်ဃာ်တယုၢ်နီၤ, ပကတဲတလီၤနီၤ ဖးအီၣ်ဖိတယုၢ်နီၤ, ဘျီဒီး အန့ၣ် ဟဲပျံၤမူတယုၢ်နီၤ, ဘျီန့ၣ် ပကတဲလီၤလၢအဂ့ၢ်မိၢ်ပှၢ်လၢအသၢယုၢ်လီၤနီၤ, ဖးတၢၢ်ဃာ်တယုၢ်, အဝဲဖးအီၣ်ဖိတယုၢ်, ဟဲပျံၤမူတယုၢ်လီၤနီၤ, ပကတဲသၢယုၢ်လီၤနီၤ. အဝဲနမံၤတၢတၢလၢယကတဲနၤ ယကကိးပၠးနၤလၢဒ်သိးဖးအီၣ်ဖိတယုၢ်န့ၣ်နီၤ, ဝံၤဘျီန့ၣ် ယကတဲပၠးနၤလၢအဂ့ၢ်ကျိၤမ့ၢ်ဝံၤဘျီန့ၣ်, ခံယုၢ်တယုၢ်န့ၣ် အဝဲဖးအီၣ်ဖိနီၤ, ဖးအီၣ်ဖိဘျီန့ၣ် သၢယုၢ်တယုၢ်န့ၣ် ကဟဲပျံၤမူတယုၢ်န့ၣ် မ့ၢ်ဝဲယၤနီၤ, မ့ၢ်ယကစၢ်ကိးန့ၢ်နၤလီၤနီၤ. အဝဲတၢ်တၢတယုၢ်လၢအမံၤလၢဖးတၢၢ်ဃာ်န့ၣ် ဘၣ်မနုၤဃိလဲၣ် ယတဲလိၤလိၤလီၤနီၤ. အဝဲယလဲၤမၤအီၣ်ကျိၤလၢ ယအိၣ်လၢခဲအံၤခါ ယလဲၤမၤကျိၤကၠီၤစုဖးယံၤနီၤဒီး လၢအိၣ်ဟံၣ်မဲာ်လးအူန့ၣ်, အဝဲယဟဲက့ၤတတုၤအါအါဘၣ်မး, ခံနွံသၢနွံတဘျီ တဘျီတလါတဘျီနီၤ, အါတက့ၢ်လၢယဖိလဲၤမး. အဃိန့ၣ်ဒီး ယကတဲတ့ၢ်မး ယဖိလၢအတဒါဖီခိၣ်တဂၤန့ၣ်အိၣ် 5 နံၣ်, အိၣ် 5 နံၣ်နီၤ, ပတဲလၢ 5 နံၣ် 5 နံၣ်ဘျီန့ၣ် ပဆိကမိၣ်လၢ တၢ်ကီတၢ်ခဲတအိၣ်လၢၤဘၣ်နီၤ. ဘျီဒ်အမိၢ်ဒီး ကလဲၤဝံအီၣ်ကီတၢ်န့ၣ်နီၤ, ကလဲၤဝံအီၣ်ကီတၢ်သးတၢ်ဖျိတၢ်ဒိးတၢ်လၣ်ဘျီဒီး လဲၤမ့ၢ်အိၣ်ကိးကီပှၤန့ၣ်, ဒီးလဲၤမ့ၢ်အိၣ်ကိးပှၤန့ၣ်ဒီး ဘျီကီၢ်လၤဝါတဲလၢ ခီပညီကဲထီၣ်ဝဲ accident န့ၣ်နီၤ, လၢတၢ်တမိၣ်န့ၣ်ပာ်သးပူၤဒီး အဝဲ တၢ်လီၤဆီမၤသးဒီး တၢ်လီၤဆီမၤသးဒီးဘျီ ဟဲက့ၤ, ဟဲက့ၤဘျီအိၣ်ဂၤဒီလါဒီး အိၣ်ဂၤဒီလါဘျီဒီး အဝဲလဲၤကးတဘျီ, လဲၤကးတဘျီဘျီဒီး ဖဲန့ၣ်ဘျီဒီး အဝဲတဲယၤဒ်အံၤမး, တဲဝဲဒၣ် တၢ်ကဲဝဲယမံလီၤပူၤဒီး ယစုတိအဟၢဖၢန့ၣ်မး, ယစုတိဒီးအဟၢဖၢဘျီဒီး ဒီးပတဲလိၤလိၤန့ၣ် ဒီမါဝၤန့ၣ် ယဖိလဲၤဘၣ်အဟၢဖၢန့ၣ်မး, ယဖိလဲၤဘၣ်အဟၢဖၢဘျီ တဲဝဲဒၣ်ဒီး နဖီၣ်ကွၢ် နဖီၣ်ကွၢ်နစုၣ်နပျၢ်အံၤန့ၣ်ဒီး ဟ့, ဒီးကနၣ်တဟါဒီးစုၣ်ပျၢ်ဂၤဘျီမ့ၢ်အသီၣ်ဆါကျါတၢ်လီၤ. ဘျီဒီး ယတဲအီၤဒီးစုၣ်ပျၢ်ကလဲၣ်, ယအိၣ်ဘူးဒီးနၤဖဲလဲၣ် အဆၢကတီၢ်ဖဲလဲၣ်, ယတက့ၤလၢယလၢဃီဒီး ယအိၣ်တပူၤဒီး နဟဲ မံအိၣ်ကိးယၤတခါဒီး အိၣ်ဖးယံာ်လံဒီး ဒီလါအံၤဒီး အတတဲဆၢလၢယၤတၢ်နီတမံၤဘၣ်နီၤ. အဘျီဖဲန့ၣ်ဘျီ ယသးတမုာ်ဘၣ်, ယသးတမုာ်ဘျီဒီး မုၢ်ဝါဘျီဒီး ကတီၤထီၣ်ဝဲတၢ်သးတၢ်ဖျိတၢ်ဒိးတၢ်လၣ်လၢကဟဲက့ၤအဂီၢ်န့ၣ်, ဘျီဒီးယကတတဲဝဲဘၣ်, တအိၣ်ဒ်န့ၣ်, ဘျီယသးပှ့ၤလီၤဘျီဒီး ယဟံးဒီးညီတြၤဃၣ်ဒီးန့ၣ်, ပှၤဒီပုၢ်ဝဲၢ်လၢယိၤကီၢ်န့ၣ် ကိးလၢဃၣ်မး, ဝဲကိးလၢတြၤသိၣ်ကွီၢ်တြၤညါန့ၣ်မး, တတၢၢ်လီၤဝဲလၢဃီကဒံဘျီ ဘၣ်ဃးလၢယလဲၤမၤပှၤကျိာ်န့ၣ် ပကတဲန့ၣ်မးတၢ်လီၢ်ကစၢ်ဂၤန့ၣ် ထံၣ်ဂၤတဝဲဒီးဘျီ က့ၤကၠိထီၣ်န့ၢ်ယၤဒီး တဲဒီးတၢ်အံၤနီၣ်မ့ၢ်တဘ့ၣ်ဒီး ဟံၣ်အီၣ်ဂီၢ်ဂၤပှၤမး ဒီးယသးထီဒိၣ်ဒိၣ် ယမဲာ်ဆှးဒိၣ်ဒိၣ်လီၤဒ်န့ၣ်. အနီၢ်နီၢ်ခီန့ၣ် အကဲဝဲယမါန့ၣ် တၢ်အနံၣ်အိၣ် 40 န့ၣ်မး, 40 ဘျီန့ၣ်ဒီး ပဆိကမိၣ်လၢ တဘၣ်နီတမံၤဘၣ်နီၤ. ဘျီဒီးလၢပတဲ accident န့ၣ်မး လၢတၢ်တမိၣ်န့ၣ်ပာ်သးဒီး ကဲထီၣ် accident လီၤ. အဝဲတဲလၢသးညါပှၢ်လံ သးဒၢတကဲလၢၤဘၣ် သးတလီၤကီလၢၤသးဖိဘၣ်. တၢ်သးဖိ လၢအတဒါတၢ်တဂၤအံၤအဖီခိၣ်န့ၣ် ပကိးလၢဖိဒါဖိဒါလံမး. ယကဲ accident န့ၣ် အိၣ် 5 နံၣ်, အိၣ် 5 နံၣ်, ယကဲ accident န့ၣ် နကဲ accident အန့ၣ်ဘျီဒီး အဝဲတဲသးဒၢတကဲ သးညါပှၢ်သးကွၢ်သးဖိတကဲလၢၤ ဒီးမၤဘၣ်န့ၣ်ဘျီဒီး တၢ်ကွၢ်ကဲတကဲဒီး တၢ်ဒၢလံဒီး ဘျီဒီးမၤဘၣ်ဝဲလဲၣ်, မၤဘၣ်ဘျီဒီး ဘၣ်ဝံသးစူၤလီၤ. ဒီးအဝဲအိၣ်အဖိဒၢအဖိတဒါန့ၣ် ဆၢတထံၣ်နီတမံၤဖျါဆဲး, အ့ၣ်ဒီးအ့န့ၢ်ဖံးအဖိပျံၤအီၤကၠီ, တၢ်ညၣ်ဒီးပှၤဒီးဘျီဒီး တၢ်ဂံၢ်တၢ်ဘါတလၢပှဲၤ အံၤန့ၣ်ဖံး အဖိလံၤဆၣ်လၤကိးဂၤဒဲးလီၤ တၢ်ဖျိယၤမးယဆၣ်လၤနီၤ. ဘျီဒီး အဝဲလၢအဒၢထီၣ်ခါန့ၣ် တဲဝဲသးဖိမ့ၢ်အိၣ်ဖျဲၣ် သးကွၢ်တကဲလၢၤဒဲး, သးကွၢ်တကဲလၢၤ သးကဟံးအိၣ်ဝံၤ သးပုၢ်တဂၤမး အပုၢ်အိၣ်ဘူးကန့ၢ်တဂၤ သးကဟံးအိၣ်ဝံၤအီၤ သးကမၢတၢ်ကွၢ်ဝဲမး. ဒီးကနၣ်ဒီးတၢ်ခါအံၤဒုး ကနၣ်ပၠးတကွၢ်နီၤ မ့ၢ်ဘၣ်ဟံးအိၣ်ဒီးဟံးအိၣ်လီၤ မၤတဘၣ်ဒီးအကွၢ်မ့ၢ်တကဲဒုး အန့ၣ်ဘျီဒီး အိၣ်ဂၤတခီဒီးလၢ ဖးယံာ်ဘျီလၢတၢ်ဆၢကတီၢ်ဘၣ်လၢ အဒုးအမုၢ်အလါတၢ်ဆၢကတီၢ်ဘၣ်လံမး. ဒီးခဲန့ၣ်ဟးဘၣ်လၢယိၤခွံး, ယိၤခွံးန့ၣ် အဝဲ ယိၤမ့ၢ်သးအိၣ်တဂၤန့ၣ် အမံၤအကိးလၢဟိၣ်ပိမး ကိးလၢဟိၣ်ပိ. ဘျီဒီးယလဲၤကွၢ် တၢ်ဂီၤမူလၢယတကိးအဒၢးတဖျၢၣ် ဒီးလဲၤတုၤလီၤတကဲးဖိဒီး အ့ၣ်ယဖိလဲၤကိးကယၤ တဲဝဲပၢ်ဧၢ တဟဲက့ၤတဲဝဲ မိၢ်ကလဲၤလၢတၢ်ဆါဟံၣ်မး, ယဒွးဘၣ်လံမ့ၢ်ဘျီ လီၤတံၢ်လံနီၤ အဝဲဒုး ပှၤဒီပုၢ်ဝဲၢ်လၢ သုးက့ခံမီၢ်န့ၣ် ပှၤလၢ မိၢ်ခံအီၣ်ယီၤတဲဝဲ အကမူပိလိလံ မ့ၢ်ဘျီန့ၣ် လီၤတံၢ်မ့ၢ်အကမူပိလိလံမးန့ၣ် အကမူပိလိလံ. ဘျီယဟဲက့ၤ ယဟဲက့ၤဘျီဒီး လီၤတၢ်ဆါဟံၣ်န့ၣ် လီၤတၢ်ဆါဟံၣ်ဘျီဒီး ယတကိးလၢယလဲၤကွၢ်တၢ်ဂီၤမူအဒၢးဂၤန့ၣ် အဝဲဆိကမိၣ်ပာ်လံ အဝဲဃဲးဃဲးနီၤ ပှၤတဒိးဖုတဂၤဒီး အဖိမ့ၢ်အိၣ်ဒီး သးကဘၣ်ကိးန့ၣ် အမံၤလၢဟိၣ်ပိနီၤ. အဃိန့ၣ် မံၤလၢ အမံၤလၢတိတိခိၣ်တဖျၢၣ်လၢယတၢ်ဃာ်န့ၣ် အခီပညီယတၢလီၤဝံၤဃာ်ဒီး ယတကိးလၢကျိကစၢ်တဂၤန့ၣ် အဝဲကိးန့ၣ် ယဖိဒါန့ၣ် အမံၤလၢဖါတၢ်ဃာ်နီၤ. ဘျီန့ၣ်ခံယူၢ်တယူၢ်န့ၣ် ဟိၣ်ပိနီၤ အမံၤခံယူၢ်န့ၣ် အကဲထီၣ်သးဒ်န့ၣ်နီၤ. ဘျီလၢ ယတဲလၢ မံၤလၢကၠီဟဲဖျံးမူတယူၢ်ဒီး အန့ၣ်ခါဒီး ယကစၢ်ဃုထၢဒီး ယကစၢ်ကိးဒၣ်ယဲလီၤမး ကၠီဟဲဖျံးမူနီၤ. ဘၣ်မနုၤဃိလဲၣ်န့ၣ် အဝဲန့ၣ်လၢတၢ်တမိၣ်န့ၣ် ပာ်သးဒ်ယတဲ accident နီၤ အဝဲၢ်တဂၤန့ၣ်အိၣ်လၢ 5 နံၣ်လံနီၤ. အဃိန့ၣ် အဝဲလၢတၢ်တပာ်သူၣ်ပာ်သးပူၤလၢမတီၢ်တဆါန့ၣ်မး အဝဲ accident ကဲထီၣ်ဒီးအဝဲ အိၣ်ထီၣ်သးဖဲန့ၣ်နီၤ. ဘျီန့ၣ် အခီပညီအဝဲမ့ၢ်ပှၤလၢဟဲလၢခံ မ့ၢ်ပှၤလၢဟဲနီၢ်ကၠး မ့ၢ်ပှၤလၢ ပှၤသးပှၢ်လၢပျၢၤတဲဝဲ အခီပညီတၢ်ဖျံးန့ၣ်မး တၢ်ဖျံးန့ၣ်ကဲဝဲတၢ်လၢခံ တၢ်လၢခံတၢ်လီၢ်ခံန့ၣ်ကမး. ဘျီန့ၣ် ယကိးလၢကၠီဟဲဖျံးမူနီၤ အဝဲန့ၣ်အမံၤအိၣ် ဒ်န့ၣ် ဘျီန့ၣ်န့ၣ် တၢ်ဆူမဲာ်ညါန့ၣ် အဝဲန့ၣ်တုၤလၢအအိၣ်ဖျဲၣ်လီၤဘျီနီၤ အိၣ်ဖျဲၣ်လီၤဘျီန့ၣ် အမိၢ်န့ၣ်အသးအုးဂၤတဝဲ သးဖိတဂၤဒီး သးအုးလၢတၢ်တဲတၢ်တသ့ဘၣ်မးနီၤ တၢ်တဲတၢ်တသ့ဘၣ်. တၢ်လၢပှၤဖိသၣ်န့ၣ် အဝဲမံန့ၣ် မံန့ၣ်အပျ့ၤန့ၣ် အဝဲကျးခိၣ်တထီၣ်ဝဲလၢအခးတၢ်ဖီခိၣ်ဘၣ်နီၤ. အဃိန့ၣ် ဖိဒါနလဲၤထီၣ်ဘၣ်ပျ့ၤ နလဲၤထီၣ်နဆံးထီၣ်လီၤ နလဲၤထီၣ်ဘၣ် ယလဲၤလၢ doctor နလဲၤထီၣ်တကဲ နလဲၤထီၣ်န့ၣ်တုၤန့ၣ်လၢ အတဲလၢ ယတၢ်အိၣ်န့ၣ် အထီၣ် အထီၣ်ဒိၣ်န့ၣ် ဘၣ်အိၣ်န့ၣ် ဝဲပပျ့ၤန့ၣ်ပလံာ်အထီၣ်မး နလံာ်ဂၤဘျီ အဝဲအပျ့ၤန့ၣ်လံာ်န့ၣ်တုၤလီၤနီၤ အခီပညီလၢအပျ့ၤဖုၣ် အပျ့ၤဖုၣ်အဃိန့ၣ် အမိၢ်တဲဝဲ အမိၢ်သးဝံၤလၢအတၢ်တဲတၢ်တသ့ဘၣ်နီၤ. ဘျီန့ၣ် သးကဟံးအိၣ်ဝံၤသးပုၢ်လီၤ သးကဟံးမၢသးပုၢ်ကွၢ်ဝဲ. ဘျီန့ၣ် လၢအကျါန့ၣ် ယဖိမုၣ် ယဲယဖိမုၣ်ခံဂၤလီၤမး ယလၢယဖိမုၣ်လၢအပိာ်မုၣ်လၢ အဆံးတဂၤန့ၣ် အဝဲ လီၢ်ကီၢ်ပူၤဒီး လီၢ်ကီၢ်ပူၤတဒါဘျီဒီး တဲဝဲမိၢ်မ့ၢ်ဟံးအိၣ် သးပုၢ်လၢ သးညါန့ၣ် တဲဝဲ သးကကွၢ် သးကကွၢ်န့ၣ် သးကဒုးအီၣ်လၢတၢ်ဆံၣ်ထံတဘိတဘၣ်ဟါန့ၣ်မး ဒီးတၢ်ဆံၣ်ထံ လၢပအိၣ်မဲာ်လၢပှၤဆါတၢ်ဆံၣ်ထံတဘိတဘၣ်ပလိတိဟါန့ၣ်မး ဒီးပှၤအိၣ်ဖျဲၣ်လီၤသီသီဒီး နကလဲၤလုၢ်လီၤလၢ တၢ်ဆံၣ်ထံတဘိတဘၣ်ဟါန့ၣ်ဒီး ဆိကမိၣ် အမူဝဲတသ့ဘၣ် အမူတသ့ဘၣ်ဒီး ဖဲန့ၣ်ဘျီဒီး အမိၢ်န့ၣ်ဒီး အတၢ်ဆိကမိၣ်ထီၣ်ကီးနီၤ ဒီးတၢ် အပုၢ် အဝဲၢ်ရၢတၢ်လီၤကီကလီကိးဂၤလီၤနီၤ တၢ်ထံၣ်ဝဲဒီး တၢ်ကဲထီၣ်ကီးလံပှၤကညီဘျီန့ၣ် တုၤဒၣ်လဲာ်လၢအဝဲၢ်ပိာ်မုၣ်န့ၣ် သးကလုၢ်အီၤလၢ သးကလုၢ်အီၤလၢတၢ်ဆံၣ်ထံတဘိတဘၣ်န့ၣ်လီၤနီၤ. ဒီးနကလုၢ်လၢတၢ်ဆံၣ်ထံတဘိတဘၣ်လီၤဒီး အမူဝဲကသ့အဂီၢ်ဒီး ကကဲထီၣ်ပှၤကညီအဂီၢ်ဒီး ယဆိကမိၣ်ဖးနး မ့မ့ၢ်လၢဒ်သိးပတဲထိၣ်တကွံကၠီဧါ တၢ်ဖိတၢ်ဃၢ်လၢအအီၣ်တၢ်ထံတၢ်နိအီၣ်တၢ်ဒံးကျါဒီး အမူဝဲသ့မီၢ်န့ၣ် လၢတၢ်တ့လီၤကိၣ်လီၤ. မ့မ့ၢ်လၢပှၤကညီတခါဒီး ကဘၣ်အီၣ်ကီၢ်မိၢ်နုၢ်ထံ မ့တမ့ၢ်တၢ်နုၢ်ထံနီၤ. အဝဲမ့ၢ်နမၤလၢတၢ်ဆံၣ်ထံတဘိတဘၣ်ဟါန့ၣ်ဒီး ယဆိကမိၣ်ဒီး တၢ်ကီတၢ်ခဲဒီး ကပိာ်ထွဲထီၣ်အခံလီၤနီၤ. အဃိန့ၣ် အဝဲန့ၣ် တၢ်လၢယဖိဒါနီၤ အဝဲန့ၣ်ဒီး အဝဲယမၤလိအီၤမဟါတဘျီ ဒီးမ့ၢ်ယတဲ ဘၣ်ဃးလၢအတၢ်အိၣ်မူနီၤ လၢအနီၢ်ဆံးဆံးအခါနီၤ တမ့ၢ်လၢယပာ်ဒ့ၣ်ပာ်ကမၣ်အမိၢ်စ့ၢ်ကီးဘၣ်နီၤ ခီဖျိလၢညါပှၤလံနီၤ. ဒီးတုၤလၢတၢ်ဒိၣ်ထီၣ်ဘီဒီး လီၢ်ကီဝဲ လီၢ်ကီနာ်က့န့ၣ် အဝဲတဲဝဲဒၣ်မၢယကွၢ်နီၤ တဲဝဲ တၢ်ယလီၢ်ကီန့ၣ် မၢယကွၢ်လီၤ နာ်က့ယတဲအကွၢ်န့ၣ်ဒ်ကီယၤနီၤ မ့ၢ်အီၣ်နုာ်ဒီယုၢ်ဟါဒီး ယမၤတပ့ၤကီဘၣ်. ဘျီဒီးအကွၢ်န့ၢ်ယၤန့ၣ် ကွၢ်န့ၢ်ယၤန့ၣ် ယကတဲလၢခီပညီကွၢ်န့ၢ်ယၤဒီးအပိာ်ပိာ်မိၢ်မိၢ်န့ၣ် ကွၢ်န့ၢ်ကီယၤ 3 နံၣ်နီၤ. 3 နံၣ်ပူၤကွံာ်ဘျီန့ၣ် ယကွၢ်နီၢ်ကီၢ်လီၤ. ယကွၢ်နီၢ်ကီၢ်န့ၣ် တဲနၤပတုၤလၢအအိၣ် 6 နံၣ် 7 နံၣ်လံနီၤ. ယဟဲကၢလၢအမဲရကၤကီၢ်န့ၣ်လၢအအိၣ် 3 နံၣ်နီၤ, 4 နံၣ် 5 နံၣ် 6 နံၣ် 7 နံၣ်ဝံၤန့ၣ် အလီၤဆီအဝဲဂၤဒ် ထီၣ်တဟးလီၤန့ၣ်, ထီၣ်တဟးလီၤန့ၣ် အဝဲ မၢပှၤလဲၤမၤကဆှီန့ၣ် အခံတဂၤန့ၣ် အဝဲ မ့ၢ်မၢပှၤတဂၤန့ၣ်န့ၣ် တဂၤန့ၣ်လီၤ, ပှၤဂၤလဲၤဆီတန့ၢ်ဘၣ်န့ၣ်, မ့ၢ်မၢပၢ်န့ၣ်ပၢ်လီၤ, မ့ၢ်မၢအဝဲၢ်တဂၤဂၤန့ၣ် အဝဲၢ်လီၤ. ဒီးအဝဲၢ်တဒၣ်အိၣ်ဂၤဒီး အသးဘၣ်အၢတၢ်အိၣ်တဂၤ ပှၤသးဘၣ်အၢတၢ်မူနီၢ်လီၤလၢ တၢ်တဂၤယၤတဒါအဖီခိၣ်ဘၣ်အံၤ, သးဘၣ်အၢတၢ်မူနီၢ်လီၤ, ဒီးပုၢ်မ့ၢ်တဲအီၤလၢကဘၣ်ဆီန့ၣ် သးခံန့ၣ် မၤတဘၣ်ဘၣ်န့ၣ် လဲၤဒီးကဒူး လဲၤဒီးကဒ့ၣ် လဲၤဒီးပအၢထးခိၣ် လဲၤဒီးပအၢနၤဒ့န့ၣ် ပှၤကွၢ်ပှ့ၤထီၣ်ဝဲတကဲလၢၤဘၣ်, နာ်က့မၤတသ့ဧါ, အကဲပှၤဆံးအဃိန့ၣ်ဒီး ပဘၣ်ပတဲဂၤမး, ပတဲအီၤဒီးနပုၢ် နပုၢ်မၢနၤဒီး အဝဲကိးဒိၣ်ရၣ်န့ၣ် မ့ၢ်တၢ်ဆၢကတီၢ်မ့ၢ်ဘၣ်လၢထီၣ်တၢ်လီၢ်ဝံၤန့ၣ် တဲလီၤပှၤညီဧၢ, ဟဲဆွါန့ၣ်ယခံပူၤန့ၣ်, အန့ၣ်အကစၢ်တွဲဘၣ်လီၤမး ပှၤတဲအမဲာ်ဆှးလံ, အပူၤကွံာ်တအါနံၣ်ဒီး အတၢ်ခဲမး အနံၣ်လီၤ 12 နံၣ်လီၤဒီး, နဒိးပှၤ 7 နံၣ် 8 နံၣ်ဒီးပှၤဖးဒိၣ်, ဝဲပ 7 နံၣ် 8 နံၣ် ပကွၢ်ပနၢ်သ့လံဒီး, ပဟးဖျိဖးယံာ်လံဒီး, အဝဲတၢ်တဲပှၤညီဧၢ ဆွါန့ၣ်ယခံပူၤန့ၣ် မ့ၢ်ယဲၢ်ထီၣ်ပှၤတဂၤန့ၣ် နဘၣ်မၤပှၤတဂၤန့ၣ်, ပှၤတဂၤန့ၣ်မ့ၢ်တမၤဘၣ် ပှၤဂၤန့ၣ်လဲၤတန့ၢ်ဘၣ်, တမၤဝဲဘၣ်နီၤ. အဃိန့ၣ် အမိၢ်တဲဝဲဒၣ်ဒ်ယတဲမုၢ်ကနီၤ အမိၢ်သးအုးဝဲလၢ အပျံၤဖုၣ်အဃိန့ၣ် အတဲတၢ်တသ့ဘၣ်န့ၣ် အမိၢ်သးအုး, အိၣ်တနံၤအဘျဲၣ်လီၤ, တနံၤ 5 လါ 6 လါဖဲမုၢ်ဒီး တဲတၢ်တထံၣ်န့ၣ်ဘျ့ဖးလဲၣ်, တဲတၢ်တထံၣ်န့ၣ်ဘျ့ဖးဘျီန့ၣ် ဟီၣ်ဆူမုၢ်ခံဆူမုၢ်နၤ ယမ့ၢ်ဟးဘျီန့ၣ် ကိးပသူလံန့ၣ်, တၢ်ယဲယၤန့ၣ် ပှၤကိးယၤလၢ ဝါမူတီဖုမး, အဝဲယမ့ၢ်ဟးဖးယံာ်ဖးယံာ်န့ၣ် ကိးပသူလံန့ၣ် ဝါမူတီဖုဧၢ ဟဲက့ၤ, ပညီအိၣ်လၢတၢ်ကိၢ်တၢ်ဂီၤ ဒီးတဲပှၤတဂၤဒု ပှၤတဂၤဒုဒီးအိၣ်တနံၤဘျဲၣ်ပံတံနံၤဒီးအံၤ ဒီးတဲတၢ်သ့ကိးပသံကွၢ်ပၢ်တဂၤ, အါယိၤအါယၤပညီတနီၤန့ၣ်ဒီး အဝဲန့ၣ် ပတဲလၢအဖိသၣ်ခါန့ၣ် အနီၢ်ဆံးဆံးဖိဃဲၤပဲည့လီၤမး, တခွ့ထီတခွ့လီၤ တဘျီဘျီလဲၤဖျိလီၤဖျိလၢကါကျဲဒၣ်ဝဲ ပအိၣ်စီၤစုၤဒီးကါကျဲယံၤဒီး အအိၣ်လၢကါကျဲ တဘျီဘျီပှၤဟဲဆှၢန့ၢ်က့ၤပှၤန့ၣ် ပဃုတဘၣ်လၢၤဒီး အဟးဒ်န့ၣ်, အဝဲန့ၣ်ဒီးမ့ၢ်ယဖိတဒါနီၤ အဝဲ ယတၢ်ဒုးသ့ၣ်ညါက့ၤအီၤ, အဝဲမ့ၢ်ဒိၣ်ထီၣ်ဒီး ခီပညီကသ့ၣ်ညါဘၣ်က့ၤ လၢအအိၣ်ဖျဲၣ်ထီၣ်အခါနီၤ ဒီးအမံၤသဲယူၤ ဒီးအဝဲ အတၢ်အိၣ်သးအက့ၢ်အဂီၤ ကၢအံၤကၢဘၣ်နီၤ, အဝဲန့ၣ်ဒီး တကတီၢ်အံၤဒီး ယကတဲဘၣ်စၢၤပှဲၤလီၤနီၤ, ဖိဒါ ဖိဒါတဲတၢ်ဘျုး တဲကိးဂၤဒဲးတၢ်ဘျုးယွၤဆိၣ်ဂ့ၤဒဲး, တဲကိးဂၤဒဲးတၢ်ဘျုးယွၤဆိၣ်ဂ့ၤ, Bye bye. Bye.